ထံၣ်လီၤပသးဒီးပဒိၣ် အဝဲဟဲက့ၤဘူၣ်ထီၣ်ဘါယွၤလီၤ. ပဒိၣ်လၢပူၤဒ့မုၢ်အံၤ အဃိသတးန့ၣ်ဒီး ပဒိၣ်တဖၣ် ပသးယံာ်ယံာ်မးတဘျီလီၤ. အိၣ်လၢဝ့ၢ်မး လၢပအိၣ်လၢစ့ၢ်ကီးထံၣ်လီၤသးဘၣ်. ကစၢ်ယွၤဒိဖိလီၤ. ထံၣ်လီၤသးလၢပဒိၣ်ညါအံၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဖှိၣ်သ့ၣ် ဒီးတၢ်လဲၤတၢ်ကပဝဲဒၣ်တဖၣ် ခါဆူညါပကမၤသကိးဒီးယွၤတၢ်ဖံးတၢ်မၤ ပလဲၤအိၣ်တကိးတကိးဘၣ် ပကယံၤဘၣ်ဒီးတၢ်လၢယွၤကလုၢ်ကထါ ယွၤကဆိၣ်ဂ့ၤယွၤကလဲၤတၢ်ဒီးပှၤ အဝဲစ့ၢ်ကီးတၢ်အိၣ်ဆူၣ်အိၣ်ချ့ လၢခီဆ့ ယွၤကဆိၣ်ဂ့ၤအီၤ ယွၤကမၤစၢၤလၢပတၢ်အိၣ်မူပူၤန့ၣ် ပလိၣ်ဘၣ်တၢ်ဆိၣ်ဂ့ၤဆိၣ်ဝါလၢတၢ်ထုကဖၣ် တဂၤဒီးတဂၤကိးဒံကိးဂၤလီၤ. တၢ်ဘျုး. ယနာ်က့ဒီးလၢတၢ်တတီၤထူၣ်ဖးဖး ပလီၤဖးတၢ်ဖးယံာ်လံနီၤ အဝဲယဒိၣ်တဂၤထံၣ်ဘၣ်နီတဖၣ်လၢၤဘၣ်. နာ်က့ပထံၣ်လိာ်သးလၢညါဟါဒ်သိး ပတၢ်အိၣ်မူဒ် တၢ်ပဒီဒိၣ်ဒီးပဒီဒိၣ်လီၤ. အဂၤတကတဲထီထီဘၣ်. ယလၢတတီၤထူၣ်ဖးဖးပူၤ ယထံၣ်ဂၤကဲဘျီဝဲမၤဟါလၢသရၣ်ဒိၣ်ကပၤလၢ လၢကမၢကမၣ်လၢယဂီၢ်ဖးဒိၣ်န့ၣ် မ့ၢ်အဂ့ၤလီၤ. အဂ့ၤလၢအတခွါန့ၣ် ကဲတၢ်သးခုဖးဒိၣ်တခါမး. တၢ်လၢကညီဖိန့ၣ် ယဟးထံၣ်ဘၣ် အဝဲတနီၤကျါန့ၣ် ကွၢ်ဖးဒံၣ်မး ဒ်ထံမးဖးဒံၣ်က အဘၣ်ဒိဆါရၣ်မးတပၤ ခီညီပှၤကညီကလုာ် ပတလိၣ်ဘၣ်အိၣ်မူကဲလီၤ. ပမ့ၢ်ထံၣ်ဘၣ်ဒ်သိးလၢနၤ နာ်က့ဖိဒံဖိသၣ်ဒ်သိးလၢနၤ ထံၣ်ဘၣ်တၢ်ဒိၣ်အဂ့ၤမး ယသးခုသးန့ၣ် ဘၣ်ဂ့ၤလီၤ. ဘၣ်ဂ့ၤလီၤ. နာ်က့ကညီဖိအံၤ တလိၣ်ဘၣ်လၢကဘၣ်ဃူက့ၤတခါလီၤ. မ့ၢ်လၢအိၣ်လၢအိၣ်အါလံ. ပမ့ၢ်ဃူန့ၣ် ပပူၤလီၤ ပတၢ်ကွၢ်တဝဲနီၤ. ပမ့ၢ်ဃူန့ၣ် ပပာ်တဝဲ ပမ့ၢ်ဘၣ်ဃူလီၤလံတၢ်လဲၣ်. န့ၣ်ဒီးတဲဝဲန့ၣ် ပှၤကလုာ်လၢ လၢမ့ၢ်လၢပှၤသူၣ်တၢ်သးပှၢ် န့ၣ်သရၣ် တဘျုးခွါအိၣ်လံ. တၢ်ဃူတၢ်ဖိးတၢ်အဲၣ်တၢ်ကွံ ပကမၤသကိးတၢ်လၢဒ်သိးထံလီၢ်ကီၢ်ပူၤ တၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်ရၤလီၤဂာ်သ့ၣ်ညါနၢ်ပၢၢ်လိာ်သးန့ၣ် အဓိကန့ၣ် ပကဘၣ်ရ့လိာ်သးလၢကစၢ်ယွၤမ့ၢ်ပူၤပူၤတ့ၢ်တ့ၢ်, မ့ၢ်ရ့လိာ်သးကစၢ်ယွၤမ့ၢ်ပူၤပူၤတ့ၢ်တ့ၢ်န့ၣ် ကစၢ်ယွၤန့ၣ်သူၣ်ကျဲၤန့ၢ်အီၤတၢ်ဖံးတၢ်မၤလီၤ. နီၢ်ခိဂ့ၤနီၢ်သးဂ့ၤန့ၣ် အဓိကန့ၣ် ပဘၣ်ရ့လိာ်သးကစၢ်ယွၤလီၤ. နီၢ်ခိစ့ၢ်ကီးပဘၣ်ရ့လိာ်သးကစၢ်ယွၤ, အဝဲကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဖှိၣ်သ့, အဃိသတးဒီးပမၤတၢ်လၢနီၢ်ခိကကဲက့ၤလီၤ. မ့ၢ်မးလၢနီၢ်သးစ့ၢ်ကီး ပလိၣ်ဘၣ်စ့ၢ်ကီး ကစၢ်ယွၤ တၢ်ဟ့ၣ်ဂံၢ်ဘါပှၤ, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလၢနီၢ်သးတဖၣ်အံၤ, အဃိသတးဒီးနီၢ်ခိမ့ၢ်ဂ့ၤနီၢ်သးမ့ၢ်ဂ့ၤ ပမၤသကိးဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးတဂၤတဂၤနၢ်ပၢၢ်လိာ်သး, ကဟ့ၣ်လီၤသးလၢဘၣ်မနုၤ တၢ်ကူၣ်သ့လၢယွၤဟ့ၣ်ပှၤန့ၣ် တၢ်မ့ၢ်တၢ်တီ, ပကမၤသးတီတီလိၤလိၤ လၢထံကပီၤကပီၤကလိၤ, ပမ့ၢ်ကဲခိၣ်နၢ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ ပမၤသကိးတၢ်မ့ၢ်ဂ့ၤန့ၣ် ပကဘၣ်အိၣ်ဒီးတၢ်တီတၢ်လိၤ လၢပပှၤကလုာ်အဖီခိၣ်, ပမ့ၢ်တတီပမ့ၢ်တလိၤလၢပပှၤကလုာ်အဖီခိၣ်န့ၣ် ပတၢ်အိၣ်မူန့ၣ် ပမၤဒ်လဲၣ်ဒ်လဲၣ် အလဲၤထီၣ်လဲၤထီတအိၣ်ဘၣ်. တၢ်ဃူတၢ်ဖိးတအိၣ် တၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ပတၢ်လဲၤထီၣ်လဲၤထီတအိၣ်ဘၣ်န့ၣ် ပအဲၣ်ဒိးတဲယလီၤမ့ၢ်နီၤ. ဖိဒံဖိသၣ်သးစၢ်သ့ၣ်တဖၣ်လၢအတၢ်အိၣ်မူခါအံၤ ပထံၣ်ဘၣ်အါမး မုၣ်ကီၤလံၢ်တၢ်လ့ပစီ, မုၣ်ကီၤလံၢ်တၢ်လ့ပစီအိၣ်ဝဲဒၣ်အါမးလီၤ. အဃိသတးန့ၣ် ဖိဒံဖိသၣ်သးစၢ်သ့ၣ်တဖၣ် ကဂုာ်ကျဲးစၢးလၢကစၢ်ယွၤခီၣ်ထံးမဲာ်ညါ, ကအဲၣ်ဖးယွၤကလုၢ်ကထါ, ကရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်, ဒီးဒ်န့ၣ်အသိး ကမၤလိဝဲဒၣ်ကစၢ်ယွၤကလုၢ်ကထါ, ပဆၢဂ့ၤဆၢဝါဘၣ်လၢအဝဲသ့ၣ်အသးစၢ်သ့ၣ်တဖၣ်ခဲအံၤ ဘၣ်မ့ၢ်ဝဲဒၣ်လၢဂုၤထီၣ်ကသီထီၣ်လၢကစၢ်ယွၤအတၢ်ဖံးတၢ်မၤမး, နမ့ၢ်ဂုၤထီၣ်ကသီထီၣ်လၢကစၢ်ယွၤတၢ်ဖံးတၢ်မၤဘၣ် နမၤကတိၤတၢ်လၢ ပှၤတဝဲခါဆူညါကသ့ဘၣ်. အဃိသတးန့ၣ် ပဆၢဂ့ၤဆၢဝါဘၣ် ဒီးပဆၢမုၢ်လၢ် ပအဲၣ်ဒိးထံၣ်ပဖိပလံၤ ဒီပုၢ်ဒီဝဲၢ်လၢထံလီၢ်ကီၢ်ပူၤ ဒ်သိးကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ သူၣ်ကပျၢၤဟီသးကပျၢၤဟီ ဒီးပဝဲန့ၣ်ပှၤလီၤ အိၣ်လၢထံလီၢ်ကီၢ်ပူၤဖဲစ့ၢ်ကီး တသ့ဖဲသ့န့ၣ် ပတိစၢၤမၤစၢၤလီၤ. ဒိၣ်မးပူၤမ့ၢ်ဂ့ၤ လၢနီၢ်သးန့ၣ် ပမၤစၢၤ, လၢနီၢ်ခိမ့ၢ်ဂ့ၤ လၢတၢ်ဒုးတၢ်ယၤပူၤမ့ၢ်ဂ့ၤ ပမၤစၢၤက့ၤလီၤ. တၢ်ခဲလၢာ်န့ၣ် ပမၤစၢၤလီၤ မ့ၢ်ဘၣ်က့ၤ ပမၤစၢၤလၢလၢပှဲၤပှဲၤတမံၤဘၣ်, ဖဲတၢ်ဂံၢ်တၢ်ဘါအိၣ်ဒီးပှၤ, တၢ်ဂံၢ်တၢ်ဘါအိၣ်ဒီး ဖဲတၢ်အိၣ်ဒီးပှၤဒီး ပမၤစၢၤလီၤ. တၢ်ဘျုးလီၤနီၤ. လၢပှဲၤလီၤ အဝဲပကနၣ်ဒုး အဂၤဒုးလိၣ်တ့ၢ်လၢမး လၢပှဲၤပှဲၤလီၤ ဘၣ်စံးပမၤဖးဒိၣ်နီၤ. တၢ်ဘျုး. လီၤကီၢ်လၢသရၣ်တကမၣ်လၢၤဘၣ်. ကမၣ်လၢၤဘၣ်. ဘၣ်စံးဘျုးစံးဝါနီၤ.